တၢ်ဘျုးဒိၣ်မးန့ၣ်လီၤ. ယွၤမၤတၢ်ဒိၣ်လၢပဂီၢ်ဒီးပသးခုလၢအဃိန့ၣ်လီၤ. အဆိန့ၣ်စံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မး. ဘၣ်မနုၤအဃိလဲၣ်န့ၣ် ကစၢ်ယွၤဟ့ၣ်ယၤတၢ်ခွဲးတၢ်ယာ် လၢတၢ်အိၣ်ဖှိၣ်တဖုညါအံၤ, ဒီးလီၤဆီဒၣ်တၢ်ဘၣ်နီၤ, သရၣ်မုၣ်မုၣ်ဒါနီၢ်ကစၢ်ဒၣ်ဝဲဟ့ၣ်ယၤတၢ်ခွဲးတၢ်ယာ်, အဝဲဟဲ အဝဲယဟဲက့ၤလၢဖးအါန့ၣ် အသံကွၢ်ယၤ, နကက့ၤအခါဖဲလဲၣ်ဒီး နကက့ၤအဆၢကတီၢ်ဖဲလဲၣ်ဒီး ယတဲန့ၣ် ယကက့ၤလၢမုၢ်ခံနံၤ အဝဲန့ၣ် ယသးကဟ့ၣ်ယၤတၢ်ဆိၣ်ဂ့ၤဒီး လဲၤလၢ ဒေါက်ဖြဲ ဒီး အဝဲန့ၣ်ဟ့ၣ်, လဲၤဒီး ဟ့ၣ်ဂ့ၤဘၣ်န့ၣ် ယတဲန့ၣ် ယမၤတဘူၣ်ဘၣ် ထဲပှၤအဖျဲးလီၤ. ဒီးဒ်န့ၣ်အသိး သရၣ်မုၣ်သ့ၣ်အါဒီး အါဘၣ်နီၤ, အဃိသတးန့ၣ် ယမၤတဘူၣ်ဘၣ် ယငြင်းလီၤ, ယငြင်းလီၤ ဘၣ်ဆၣ်သနာ်က့ တၢ်ဆိၣ်ဂ့ၤန့ၣ် ဘၣ်လၢသးဒီး သးဟ့ၣ်ခီန့ၣ် တၢ်ဆိၣ်ဂ့ၤတဆီဘၣ်တဆီန့ၣ် တၢ်ဆိၣ်ဂ့ၤန့ၣ်ဟံးဒီး ဒီးဒ်န့ၣ်အသိး ပမ့ၢ်ဒီးပှၤမၤလိတၢ်ဖိန့ၣ်လီၤမး, ပမ့ၢ်ဒီးပှၤမၤလိတၢ်ဖိန့ၣ်လီၤ, တမ့ၢ်ပှၤမၤတၢ်ဖိဒံးဘၣ်. အဃိသတးဒီး တၢ်လၢပကဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါ တမ့ၢ်တၢ်ဟ့ၣ်ခီဟ့ၣ်နီၤဘၣ်, မ့ၢ်ဒီးတၢ်ဒုးသ့ၣ်နီၣ်ထီၣ်လီၤက့ၤပသး, ဒ်သိးဒီးပကဒုးသ့ၣ်နီၣ်ထီၣ်က့ၤလီၤပသး လၢတဂီၤညါအံၤတၢ်ဟ့ၣ်ဂံၢ်ဘါ, ဒီးပဒုးသ့ၣ်နီၣ်ထီၣ်က့ၤလီၤပသးလၢကစၢ်ယွၤကလုၢ်ကထါန့ၣ်လီၤမး. ဒ်န့ၣ်အသိးဘၣ်နီၤ, တဂီၤညါအံၤ ဒ်လံာ်စီဆှံတတီၤညါအံၤ ပှၤပၢၤလီၢ်ဆ့ၣ်နီၤ ဖးဖျါထီၣ်ဝဲအသိးန့ၣ် ပဝဲန့ၣ်ဘၣ်နီၤ, အါဒၣ်တက့ၢ်တၢ်ကတိၤန့ၣ် ပသူဝဲ ပသ့ၣ်ညါ အါဒၣ်တက့ၢ်ပစံးကတိၤဝဲဒၣ်လၢ ခဲမုၢ်ဆ့ၣ်န့ၣ် တၢ်ကဟဲခီဖျိသးလၢပှၤန့ၣ် ပတသ့ၣ်ညါဘၣ်, ခဲမုၢ်ဆ့ၣ်န့ၣ် တဘၣ်ဃးလၢပှၤဘၣ်မနီၤ, ပစံးကတိၤအါဝဲဒၣ်ဒ်န့ၣ်. ဘၣ်ဆၣ်သနာ်က့န့ၣ် တုၤမ့ၢ်ပမံဝံၤ ပမံအဆၢကတီၢ်န့ၣ် ပပာ်လီၤပသးဒ် ခဲမုၢ်ဆ့ၣ်န့ၣ် ယကမၤတၢ်ဒ် ခဲမုၢ်ဆ့ၣ်န့ၣ် ယကလဲၤဒံးတၢ်တခါန့ၣ် ယတၢ်ဖံးတၢ်မၤအိၣ်ဒံး. ဘၣ်ဆၣ်သနာ်က့န့ၣ် တၢ်သ့ၣ်တဖၣ်န့ၣ် ပမုၢ်လၢ်ဒံးလၢ ပကမၤဒံးဘၣ်နီၤ, ပတၢ်မုၢ်လၢ်အိၣ်ဒံးလၢပကပၢၢ်ထီၣ်ဒံး, ပမံန့ၣ် ပမံတုၤလၢပမံန့ၣ် ဒ်သိးပမုၢ်လၢ်ဒံးလၢပကပၢၢ်ထီၣ်န့ၣ် ပဆိကမိၣ်လၢ ပမုၢ်လၢ်ဒ်သိးဒီး ပကပၢၢ်ထီၣ်က့ၤအဂီၢ်န့ၣ် အဃိသတးဒီး ဖဲပမံအခါန့ၣ်ဘၣ်နီၤ ပတၢ်သ့ၣ်ညါန့ၣ် ဟါမၢ်န့ၣ်လီၤ. လီၤဂာ်ဒ်သိးဒီးပသးဒီးပနီၢ်ခိန့ၣ် တစဲဘူးလီၤအသးဘၣ်. အါဒၣ်အါဘျီန့ၣ်မ့ၢ်နီၤ ပပၢၢ်ထီၣ်ဘၣ်ဆၣ်သနာ်က့န့ၣ် ပတဂဲၤဆၢထၢၣ်ဘၣ်. အဃိန့ၣ် ပလိၣ်ဘၣ်လၢတၢ်ဒုးဖုသ့ၣ်နီၣ်ထီၣ်က့ၤပှၤန့ၣ်လီၤ. ပဝဲဘၣ်နီၤ ပမ့ၢ်ကွၢ်ဘၣ်နီၤ တၢ်အိၣ်ဖှိၣ်ဒီးခရံာ်ဖိလၢကီၢ်ပယီၤအပူၤန့ၣ် အလီၢ်အိၣ်ဝဲဒၣ်လၢ ပကဘၣ်ဖုသ့ၣ်နီၣ်ဒီးဂဲၤဆၢထၢၣ်န့ၣ်လီၤ. ဆၢကတီၢ်ဘၣ်လံလၢ ပကဘၣ်ဖုသ့ၣ်နီၣ်ဒီးဂဲၤဆၢထၢၣ်န့ၣ်လီၤ. တၢ်ဖုသ့ၣ်နီၣ်န့ၣ် ပာ်ဖျါထီၣ်ဝဲဒၣ်လၢအမ့ၢ်ဝဲဒၣ်တၢ်မူ ပာ်ဖျါထီၣ်ဝဲဒၣ်လၢတၢ်မူအဃိသတးဒီး ဒ်သိးပကလီၤဂာ်လၢပှၤမူအဂီၢ်န့ၣ် ပကဘၣ်ဂဲၤဆၢထၢၣ် ဒီးပကဘၣ်ဖုသ့ၣ်နီၣ်က့ၤလီၤ. အဃိသတးဒီး ပဝဲနၤယၤသ့ၣ်တဖၣ် ဒ်သိးပကလီၤဂာ်ဒ်သိးဒီးပှၤမူအဂီၢ်န့ၣ် ပကဘၣ်ဖုသ့ၣ်နီၣ်ဒီး ပကဘၣ်ဂဲၤဆၢထၢၣ်န့ၣ်လီၤ. ပကိးသတြီထီၣ်လၢခါနၣ် 2000 ပဝဲပှၤကညီကလုာ် ပကဘၣ်စူၢ်က့ၤနာ်က့ၤခရံာ် 50 မျးကယၤ ဘၣ်ဆၣ်သနာ်က့န့ၣ် ပမံခ့ဝဲဒၣ်လၢ တၢ်အိၣ်ဖှိၣ်တၢ်မူထီၣ်ဂဲၤထီၣ် ဒီးတၢ်မၤတၢ်သးခုကစီၣ်န့ၣ်လီၤ. ကစၢ်ယွၤအဲၣ်ဒိးလီၣ်ဖျါထီၣ်အသး ဒ် ဖျါထီၣ်အသးဘၣ်နီၤ ဒီးဒုးထံၣ်တၢ်လၢပကြၢးမၤအဃိန့ၣ် ပကြၢးဖုသ့ၣ်နီၣ်ထီၣ်အသး ပကြၢးဖုသ့ၣ်နီၣ်ဒီး ပကဘၣ်ဂဲၤဆၢထၢၣ်စ့ၢ်ကီးန့ၣ်လီၤ. ဒ်သိးဒီး ပှၤတဲဝဲဒၣ်ဘၣ်နီၤ ပှၤလၢဘၣ်မံအသးန့ၣ် ပှၤကိးဂဲၤဆၢထၢၣ်အီၤန့ၣ် ကီဒိၣ်မးန့ၣ်လီၤ. အဃိသတးဒီး ပှၤလၢအိၣ်ဒီးအသူၣ်ဆးအသးဆးန့ၣ် ပှၤမ့ၢ်ထိၣ်ဂဲၤထၢၣ်အီၤဒီး ကဂဲၤဆၢထၢၣ်ဒီးမၤတၢ်န့ၣ်လီၤ. အဃိသတးဒီး ဂီၤဒီးဆၢကတီၢ်နၤညါအံၤန့ၣ် ယအဲၣ်ဒိးဟ့ၣ်ဘါယဲဒၣ် ယွၤအပှၤဂီၢ်မုၢ်သ့ၣ်တဖၣ် ကိးဒူၣ်နၤဂၤဒဲး လၢတၢ်ဂ့ၢ်လၢအမ့ၢ်ဝဲဒၣ် ဖုသ့ၣ်နီၣ်ဒီးဂဲၤဆၢထၢၣ်, ဖုသ့ၣ်နီၣ်ဒီးဂဲၤဆၢထၢၣ်, တၢ်နီၤဖးတၢတဘီလၢအမ့ၢ်ဝဲဒၣ် ဖုသ့ၣ်နီၣ်ဒီးဂဲၤဆၢထၢၣ် မၤတၢ်လၢတၢ်အိၣ်ဖှိၣ်တၢ်မူထီၣ်ဂဲၤထီၣ်အဂီၢ်မး. ဖုသ့ၣ်နီၣ်ဒီးဂဲၤဆၢထၢၣ် မၤတၢ်လၢတၢ်အိၣ်ဖှိၣ်တၢ်မူထီၣ်ဂဲၤထီၣ်အဂီၢ်မး. ပမ့ၢ်တၢ်အိၣ်ဖှိၣ်မ့ၢ်မူထီၣ်ဂဲၤထီၣ်ဒ်တၢ်အိၣ်ဖှိၣ်တဖုညါအံၤ ဒ်ဆီထံၣ်သီတၢ်အိၣ်ဖှိၣ်တဖုညါအံၤစ့ၢ်ကီးန့ၣ် ကမုာ်ထဲလဲၣ်ဘၣ်နီၤ. ဘၣ်အိၣ်ဝဲဒၣ်တၢ်အိၣ်ဖှိၣ်လၢတမူထီၣ်ဂဲၤထီၣ်ဒံးဘၣ်န့ၣ် အိၣ်ဝဲဒၣ်အဃိသတးဒီး ယတဲယဲဒၣ်ဘူးဘၣ်နီၤ. ယထံၣ်ယဲဒၣ်လၢယမဲာ် ဒီးယလဲၤခီဖျိဘၣ်ယဲဒၣ်အဃိသတးဒီး ယတဲယဲဒၣ်ဘူး တၢ်အိၣ်ဖှိၣ်အတၢ်မူထီၣ်ဂဲၤထီၣ်န့ၣ် အိၣ်ဝဲဒၣ် လၢ အိၣ်ဝဲဒၣ်တၢ်အိၣ်ဖှိၣ်တနီၤန့ၣ် အိၣ်ဝဲဒၣ် တၢ်အိၣ်ဖှိၣ်တနီၤလၢတမူထီၣ်ဂဲၤထီၣ်ဘၣ်န့ၣ် အိၣ်ဝဲဒၣ်န့ၣ်လီၤ. တၢ်လၢတၢ်မူထီၣ်ဂဲၤထီၣ်န့ၣ် မ့ၢ်တၢ်ဂုၤထီၣ်ပသီထီၣ် တၢ်ဒိၣ်ထီၣ် ဒီးတၢ်လဲၤထီၣ်လဲၤထီတဖၣ်န့ၣ်လီၤ. ဒ်န့ၣ်န့ၣ်အသိးန့ၣ်လီၤ. တၢ်မူထီၣ်မ့ၢ်တၢ်ဒိၣ် အဒိးန့ၢ်ကဒါက့ၤဝဲဒၣ်တၢ်သ့ၣ်ညါ, မ့ၢ်ပမၤန့ၢ်ကဒါက့ၤ တၢ်သးသဒ့လၢအလီၤမၢ်ကွံာ်ဒီး ဟ့ၣ်အါထီၣ်တၢ်ဂံၢ်တၢ်ဘါလၢအလီၤမၢ်ကွံာ်လၢနီၢ်ခိဒီးလၢနီၢ်သးခံမံၤလၢ်အဂီၢ်န့ၣ်လီၤ. ဆၢကတီၢ်ခဲအံၤန့ၣ် ပကထံၣ်ဘၣ်မ့ၢ်နီၤ တၢ်အိၣ်ဖှိၣ်တဖၣ်န့ၣ် အါဒၣ်တက့ၢ် တၢ်မူထီၣ်ဂဲၤထီၣ်န့ၣ် စံၣ်လီၤစှၤလီၤဝဲဒၣ်န့ၣ်လီၤ. ဘၣ်မနုၤအဃိန့ၣ် လၢခ့ခါတၢ်ဆၢကတီၢ်တၢ်အိၣ်သးအဖီခိၣ်သတးဒီး တၢ်အိၣ်ဖှိၣ်သ့ၣ်တဖၣ်န့ၣ် စံၣ်လီၤစှၤလီၤဝဲဒၣ်လၢတၢ်မူထီၣ်ဂဲၤထီၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်စီၤပီလူးန့ၣ် ပာ်ဖျါထီၣ်ဝဲဒၣ် တၢ်အိၣ်ဖှိၣ်မ့ၢ်ခရံာ်အနီၢ်ခိ, မ့မ့ၢ်တၢ်အိၣ်ဖှိၣ်န့ၣ်မ့ၢ်ဝဲဒၣ်ခရံာ်အနီၢ်ခိ, မ့မ့ၢ်စုတခီန့ၣ် ကဘၣ်မၤဝဲဒၣ်ခရံာ်အတၢ်မၤ, မ့မ့ၢ်ခီၣ်န့ၣ် ကဘၣ်လဲၤဒီးစီၤတၢ်သးခုကစီၣ်, မ့မ့ၢ်ထးခိၣ်န့ၣ် ကဘၣ်ကတိၤတၢ်လၢခရံာ်အဂီၢ်န့ၣ်လီၤ. စီၤပီလူးပာ်ဖျါထီၣ်ဝဲဒၣ်ဒ်န့ၣ်နီၤ. လၢတၢ်အိၣ်ဖှိၣ်အပူၤမ့ၢ်နီၤ ပှၤအိၣ်ဝဲဒၣ်အကလုာ်အကလုာ် ဒ်အမ့ၢ်ဝဲဒၣ် တၢ်မၢဖိသ့ၣ်တဖၣ်မ့ၢ်ဂ့ၤ, ဝံၤ ပှၤစံၣ်တဲၤတဲလီၤတၢ်, ပှၤကွၢ်တၢ်, ပှၤသိၣ်လိတၢ်သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ပှၤသ့ၣ်တဖၣ်န့ၣ် ကဘၣ်မ့ၢ်ဝဲဒၣ်ပှၤလၢအမူထီၣ်ဂဲၤထီၣ်ဒီး ကျဲးစၢးတၢ်ဒ်သိးဒီးတၢ်အိၣ်ဖှိၣ်အတၢ်ဖံးတၢ်မၤတဖၣ်ကလဲၤအသးဂ့ၤဂ့ၤဘၣ်ဘၣ်အဂီၢ်, ဒ်သိးခရံာ်အတၢ်အိၣ်ဖှိၣ်ကသူၣ်လီၤအါထီၣ်အသးအဂီၢ်, ဒ်သိးဒီးတၢ်အိၣ်ဖှိၣ်ကဒိၣ်ထီၣ်တုၤခိၣ်ပှဲၤ, ဒ်န့ၣ်အသိးတၢ်ဃူတၢ်ဖိးအပူၤကအိၣ်တၢ်ဃူတၢ်ဖိး, ဒီးကမူဝဲဒၣ်လၢတၢ်ဃူတၢ်ဖိးအဂီၢ်အလၢပှဲၤန့ၣ် တၢ်သ့ၣ်တဖၣ်န့ၣ် ကဘၣ်မၤဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဖဲလံာ် 1 တံၤမသ့း အဆၢဒိၣ် 4 အဆၢဖိ 13, 16 န့ၣ် စံးပှၤလၢ သရၣ်ကွၢ်တၢ်န့ၣ် ကဘၣ်ဖုးသ့ၣ်နီၣ်ဒီးဂဲၤဆၢထၢၣ် ကဲဒိဂ့ၤတဲာ်ဘၣ်လၢပှၤအါဂၤအဂီၢ်, ကဘၣ်ကျဲးစၢးမၤ ကဘၣ်ကျဲးစၢးတၢ်လၢ တၢ်မၤလိတၢ်သဆးထီၣ်ပှၤဂၤ, ကဘၣ်အိၣ်ဒီးတၢ်ကတဲာ်ကတီၤသးလၢလၢပှဲၤပှဲၤလၢ ကမၤန့ၢ်ဝဲဒၣ်သးသမူအဂီၢ်စ့ၢ်ကီးန့ၣ်လီၤ. မ့မ့ၢ်ဝဲဒၣ် တၢ်အိၣ်ဖှိၣ်သူၣ်က့သးပှၢ်သ့ၣ်တဖၣ်န့ၣ် ကဘၣ်လၢပှဲၤဝဲဒၣ်လၢသးစီဆှံ, ကဘၣ်လၢပှဲၤဝဲဒၣ်လၢသးစီဆှံ လၢတၢ်ကူၣ်ဘၣ်ကူၣ်သ့ ဒ်သိးဒီးကမၤမူထီၣ်တၢ်အိၣ်ဖှိၣ်အဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးလၢအမ့ၢ်ဝဲဒၣ် တၢ်အိၣ်ဖှိၣ်ဟံၣ်ဒူၣ်ကိးဒူၣ်ဒဲးန့ၣ် ကဘၣ်ဂဲၤဆၢထၢၣ်ဟ့ၣ်ထီၣ်တၢ်ကပီၤလၢအဃၢဝးဝး ဒ်သိးဒီးတၢ်အိၣ်ဖှိၣ်ကပှဲၤထီၣ်တၢ်ကပီၤ ဒ်သိးတၢ်အိၣ်ဖှိၣ်န့ၣ် တအိၣ်လၢတၢ်ခံးကျါအဂီၢ်တဂ့ၤန့ၣ် ဟံၣ်ဒူၣ်ကိးဒူၣ်ဒဲးကဘၣ်ဟ့ၣ်ထီၣ်တၢ်ကပီၤလၢအဃၢဝးဝးစ့ၢ်ကီးန့ၣ်လီၤ. မ့မ့ၢ်ပှၤစူၢ်က့ၤနာ်က့ၤခရံာ်ခဲလၢာ်န့ၣ် ကဘၣ်ပာ်ဖှိၣ်မၤသကိးတၢ်ဘၣ်နီၤ, ကဘၣ်ပာ်ဖှိၣ်မၤသကိးတၢ်လၢ တၢ်အိၣ်ဖှိၣ်မူထီၣ်ဂဲၤထီၣ်အဂီၢ်, ဒ်အမ့ၢ်ဝဲဒၣ် တၢ်မၤဘူၣ်မၤတီၢ်မ့ၢ်ဂ့ၤ, လၢတၢ်ဂံၢ်တၢ်ဘါမ့ၢ်ဂ့ၤ, လၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, လၢစုလီၢ်ခီၣ်ခိၣ်ဒီး ကဘၣ်ကဲထီၣ်ဝဲဒၣ် ခရံာ်ပှၤအုၣ်အသးန့ၣ်လီၤ. အဃိန့ၣ် ယသ့ၣ်နီၣ်တဘျီ တဘျီအခါဘၣ်နီၤ, ယလဲၤပိာ်ယတၢ်အိၣ်ဖှိၣ်သရၣ်အခံ လၢပကဝီၤဘၣ်နီၤ, လၢပကဝီၤတၢ်မၢလီၢ်တတီၤန့ၣ် တၢ်မၢလီၢ်တတီၤန့ၣ် ကဘှီထီၣ်ဝဲဒၣ် တၢ်သူၣ်ထီၣ်ဘၣ်နီၤ, ကဘှီထီၣ်ဝဲဒၣ်တၢ်ဘါယွၤကၠိအသီန့ၣ်လီၤ. အဝဲသ့ၣ်န့ၣ် တၢ်မၢလီၢ်စ့ၢ်ကီး အဝဲသ့ၣ်န့ၣ် ကဟ့ၣ်ဝဲဒၣ် တၢ်မၤဘူၣ်မၤတီၢ်လၢကျိၣ်စ့သ့ၣ်တဖၣ်န့ၣ် အဝဲသ့ၣ်ဟ့ၣ်ဝဲဒၣ်တန့ၢ်ဘၣ်. အဝဲသ့ၣ်ကဝီၤသ့ၣ်တဖၣ်န့ၣ် ပာ်လီၤဝဲဒၣ် ကီၢ်န့ၣ်ကဟ့ၣ်ဝဲထဲလဲၣ်, ကဝီၤန့ၣ်ကမၤစၢၤအဝဲသ့ၣ်ထဲလဲၣ်, ဒ်သိးဒီးကဘှီထီၣ်တၢ်ဘါယွၤကၠိကန့ၢ်အဂီၢ်န့ၣ်လီၤ. နာ်သိးယတၢ်အိၣ်ဖှိၣ်သရၣ်န့ၣ် လဲၤဒီးဟ့ၣ်ဂံၢ်ဘါအဝဲသ့ၣ်ဒၣ်လၢ သုဟ့ၣ်လၢကျိၣ်စ့တန့ၢ်ဘၣ်, ဘၣ်ဆၣ်သနာ်က့န့ၣ် တၢ်လၢအိၣ်ဒီးသုန့ၣ်တၢ်မနုၤလဲၣ်. တၢ်လၢသုအိၣ်ဒီးသုလၢသုနီၢ်ကစၢ်တဂၤအဂီၢ်န့ၣ် အိၣ်ဒီးသုအိၣ်ဒီးတၢ်ဂံၢ်တၢ်ဘါကိးဂၤဒဲးလီၤ. သုပာ်ဖှိၣ်ဒီးသုသး, သုပာ်ဖှိၣ်ဒီးသုသးဒီးလဲၤဆူထံကျိသ့ၣ်တဖၣ်မ့ၢ်ဂ့ၤ, လဲၤထၢဖှိၣ်ဝၣ်ဖှိၣ်ဝဲဒၣ် လၢၢ်သ့ၣ်တဖၣ် မဲာ်သ့ၣ်တဖၣ် လၢတၢ်ဂံၢ်တၢ်ဘါအိၣ်လၢသုန့ၣ် သုကဘၣ်ဟ့ၣ်လီၤသုဒီး သုကျိၣ်စ့သုမၤတလၢတပှဲၤဘၣ်ဆၣ်သနာ်က့န့ၣ် ပကဘၣ်ဟ့ၣ်လၢတၢ်ဂံၢ်တၢ်ဘါ ဒ်သိးဒီးတၢ်ဘါယွၤကၠိတဖျၢၣ်ညါကဝံၤအဂီၢ်န့ၣ်လီၤ. အဃိသတးဒီး ပဝဲပှၤစူၢ်က့ၤနာ်က့ၤတၢ်ဖိ ဒ်သိးဒီးပကမ့ၢ် တၢ်အိၣ်ဖှိၣ်ကမူထီၣ်ဂဲၤထီၣ်အဂီၢ်န့ၣ် ပကဘၣ်ဟ့ၣ်လီၤပသးလၢ တၢ်မၤဘူၣ်မၤတီၢ်မ့ၢ်တ ပမၤတန့ၢ်ဘၣ်ဆၣ်သနာ်က့န့ၣ် လၢတၢ်ဂံၢ်တၢ်ဘါလၢအိၣ်ဒီးပှၤ ပမၤန့ၢ်ဒ်လဲၣ်. အဃိသတးဒီးပကဘၣ် ဒ်သိးဒီးပတၢ်အိၣ်ဖှိၣ်န့ၣ် မ်ဒ်သိးတမ့ၢ်တၢ်အိၣ်ဖှိၣ်လၢအသံတဂ့ၤအဂီၢ်, ဒ်သိးတမ့ၢ်တၢ်အိၣ်ဖှိၣ်လၢ ပှၤတသ့ၣ်သ့ၣ်ညါလၢတၢ်မူထီၣ်ဂဲၤတအိၣ်ဘၣ်အဂီၢ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအဟ့ၣ်လီၤအသး, ဒီးဒ်သိးပကဘၣ်မၤဒိၣ်ထီၣ် ဒ်သိးဒီးပတၢ်အိၣ်ဖှိၣ်န့ၣ် တၢ်မူထီၣ်ဂဲၤထီၣ်ကအိၣ်ဝဲဒၣ်လၢပတၢ်အိၣ်မူအပူၤန့ၣ် ပတၢ်အိၣ်ဖှိၣ်အပူၤန့ၣ် မ့ၢ်ဝဲဒၣ် ပဝဲနၤယၤစ့ၢ်ကီးပမူပဒါန့ၣ်လီၤ. ဆၢကတီၢ်ခဲဘၣ်လံဝဲဒၣ်လၢ ပကဘၣ်ဖုသ့ၣ်နီၣ်ဒီးဂဲၤဆၢထၢၣ် မၤတၢ်လၢတၢ်အိၣ်ဖှိၣ် တၢ်မူထီၣ်ဂဲၤထီၣ်အဂီၢ်စ့ၢ်ကီးန့ၣ်လီၤ. အဃိသတးဒီး ဒ်တၢ်နီၤဖးတဲပှၤအသိးတၢ်န့ၣ် တဲပှၤလၢ ပကဘၣ်ဖုသ့ၣ်နီၣ်ဒီးဂဲၤဆၢထၢၣ် မၤတၢ်လၢ တၢ်အိၣ်ဖှိၣ်အဂီၢ်စ့ၢ်ကီးန့ၣ်လီၤ. မ်တၢ်အိၣ်ဖှိၣ်တၢ်မူထီၣ်ဂဲၤထီၣ်အဂီၢ် ခံဘီတဘီဒီးအကတၢၢ်တဘီလၢအမ့ၢ်ဝဲဒၣ် ဖုသ့ၣ်နီၣ်ဒီးဂဲၤဆၢထၢၣ် မၤတၢ်လၢတၢ်သးခုကစီၣ်အဂီၢ် မ့ၢ်ဖုသ့ၣ်နီၣ်ဒီးဂဲၤဆၢထၢၣ် မၤတၢ်လၢတၢ်သးခုကစီၣ်အဂီၢ် ကစၢ်ခရံာ်မၤတၢ်သးခုကစီၣ်တကးဘၣ် မၤလီၤစ့ၢ်ကီးအပျဲၢ်သ့ၣ်တဖၣ်လၢဟီၣ်ခိၣ်အဂီၢ် ဆူဟီၣ်ခိၣ်ဒီဘ့ၣ် ဒီးတနံၤအံၤမၢလီၤခရံာ်ဖိလံာ်ပျဲၢ်ဘီၣ်လၢ ဘၣ်လဲၤလၢဟီၣ်ခိၣ်ဒီဘ့ၣ်န့ၣ်လီၤ. လံာ်မးသဲအဆၢဒိၣ် 28 ဆၢဖိ 18 တုၤလၢ 19 န့ၣ် စံးဝဲဒၣ်လၢ ကစၢ်ခရံာ်ဟ့ၣ်တ့ၢ်ပှၤမူဒါဘၣ်ဆၣ်န့ၣ် ပဝဲသ့ၣ်တဖၣ်န့ၣ် ပမံခ့လၢန့ဆၢၣ်ဒီးတၢ်ဆၢကတီၢ်အတၢ်ကွဲန့ၢ်လွဲန့ၢ်လၢအပူၤလီၤ. ခါနၣ် ခံကထိအတၢ်တီၢ် ထိၣ်ဂဲၤထီၣ်ပှၤလၢ ထိၣ်ဂဲၤထီၣ်ပှၤအဃိန့ၣ် ပဖုသ့ၣ်နီၣ်ဒီးဂဲၤဆၢထၢၣ် မၤတၢ်ဘၣ်ဆၣ်သနာ်က့န့ၣ် ပလီၤဂာ်ဒၣ်ဒ်ပှၤဟးမှံဟးမၢ်လၢတၢ်သးခုကစီၣ်အတၢ်မၤပူၤန့ၣ်လီၤ. နီၢ်နီၢ်တခီန့ၣ် ပကြၢးအိၣ်ဒီးတၢ်သးသဒ့ၣ် တၢ်သးသဒ့ၣ်ဒ်အမ့ၢ်ဝဲဒၣ် သးစီဆှံအဆိကမိၣ်လၢ ပမၤတၢ်သးခုကစီၣ်အပူၤန့ၣ်လီၤ. ပဝဲပှၤစူၢ်က့ၤနာ်က့ၤတၢ်ခရံာ်ကိးဂၤဒဲးန့ၣ် ပကဘၣ်ကဲထီၣ်တၢ်ဆၢကတီၢ် တၢ်ဆၢကတီၢ်ပှၤမၤတၢ်တဖၣ်လၢတၢ်သးခုကစီၣ်အဂ့ၢ်န့ၣ်လီၤ. ပမ့ၢ်ကွၢ်က့ၤ စီၤပီလူးအနီၢ်ကစၢ်ဒၣ်ဝဲန့ၣ် မၤတၢ်သးခုကစီၣ် လဲၤထီၣ်လဲၤထီအဝဲ မ့ၢ်နာ်ယွၤခီ မ့ၢ်နာ်ဝဲဒၣ်လၢယွၤဃုထၢအီၤ လၢတၢ်သးခုကစီၣ်အပူၤ ဒီးပာ်စီဆှံအသးလၢလၢပှဲၤပှဲၤ ဒ်န့ၣ်အသိးသန့ၤအသးလၢလၢပှဲၤပှဲၤလၢသးစီဆှံကစၢ် တပျံၤတၢ်ဘၣ် ပာ်ဒိၣ်ဝဲဒၣ်တၢ်အိၣ်ဖှိၣ်တဖုတဖု ဒီးအိၣ်ဒီးတၢ်စိတၢ်ကမီၤဒၣ်ဝဲ လၢအဝဲအိၣ်ဒီးတၢ်သိၣ်တၢ်ဘျၢလၢကျိၣ်စ့အဖီခိၣ်စ့ၢ်ကီးန့ၣ်လီၤ. ဆၢကတီၢ်ဘၣ်လံလၢပကဘၣ်ဖုသ့ၣ်နီၣ်ဒီးဂဲၤဆၢထၢၣ် မၤတၢ်လၢတၢ်သးခုကစီၣ်အဂီၢ်န့ၣ်လီၤ. ပကြၢးအိၣ်မူ ပသကဲးပဝးလၢအဖျါဃံလၤ ပာ်ဖျါထီၣ်ကစၢ်ခရံာ် က့ၢ်ဂီၤဃံလၤတဖၣ်ဒီး ယွၤအတၢ်အဲၣ်အတၢ်သးအိၣ်ဘၣ်ပှၤဟီၣ်ခိၣ်ဖိတဖၣ်န့ၣ်လီၤ. ဒ်န့ၣ်အသိးပမ့ၢ်ကွၢ်လၢတၢ်ထုကဖၣ်အဂီၢ်စ့ၢ်ကီး အဂ့ၢ်စ့ၢ်ကီးန့ၣ် ပကဘၣ်မၤဝဲဒၣ်သပှၢ်ပှၢ်န့ၣ်လီၤ. ခရံာ်ဖိတၢ်စံၣ်စိၤတဲစိၤပာ်ဖျါထီၣ်ဝဲဒၣ် တၢ်ထုကဖၣ်အတၢ်ဘၣ်ထွဲအိၣ်ဝဲဒီး တၢ်သးခုကစီၣ်အတၢ်ဖံးတၢ်မၤ ဒီးမ့ၢ်စ့ၢ်ကီး တၢ်သးခုကစီၣ်အတၢ်ဖံးတၢ်မၤအခီၣ်ထံးခီၣ်ဘိန့ၣ်လီၤ. အဃိသတးဒီးလၢတၢ်ထုကဖၣ်အဃိစ့ၢ်ကီးန့ၣ် တၢ်သးစူၢ်ထီၣ်လၢတၢ်သးခုကစီၣ်တၢ်ဖံးတၢ်မၤ အိၣ်ထီၣ်ဝဲဒၣ် အိၣ်ထီၣ်ဝဲဒီးဒိၣ်ထီၣ်လဲၢ်ထီၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်သရၣ်ယူဒၤသၣ်အနီၢ်ကစၢ်ဒၣ်ဝဲန့ၣ် သရၣ်ယူဒၤသၣ်အနီၢ်ကစၢ်ဒၣ်ဝဲန့ၣ် ဒီးအသကိးတဖၣ်န့ၣ် ဖဲအဝဲလဲၤမၤလိတၢ်လၢဖၠၣ်စိမိၣ်န့ၣ် အဝဲသ့ၣ်ပာ်ဖှိၣ်ထုကဖၣ်တၢ်အဃိ တၢ်သးစူၢ်ဒီးအိၣ်ထီၣ်ဝဲဒၣ် တၢ်သးစူၢ်တဖၣ်န့ၣ် အိၣ်ထီၣ်ဒီးအဝဲသ့ၣ် ဒီးအဝဲသ့ၣ်န့ၣ်အသးစူၢ်အံၤ လၢခီဖျိလၢအဝဲသ့ၣ်အတၢ်သးစူၢ်အံၤန့ၣ်မ့ၢ်နီၤ တုၤရၤလီၤဝဲဒၣ်လၢတၢ်သးခုကစီၣ်လၢကီၢ်အ့ရှၢအပူၤန့ၣ်လီၤ. စီၤပီလူးဟ့ၣ်သဆၣ်ထီၣ်ပှၤလၢ ပကဘၣ်ဘါထုကဖၣ်ဒီး ဃ့တၢ်ကိးကဆၢကတီၢ်ဒဲးလီၤ. လၢတၢ်န့ၣ်အဃိန့ၣ် ပကဘၣ်အိၣ်ဒီးသးလၢအမၤတၢ်သးခုကစီၣ်လၢတၢ်မၤ ဒ်တၢ်ဆၢကတီၢ်အပှၤကညီတဂၤအသိး လၢတၢ်သးခုကစီၣ်ကဒိၣ်ထီၣ်လဲၢ်ထီၣ်အဂီၢ်စ့ၢ်ကီးန့ၣ်လီၤ. အဃိသတးဒီး ဒ်ပမ့ၢ်ဝဲဒၣ် ပှၤခရံာ်ဖိ ဒ်ပမ့ၢ်ဝဲဒၣ်ပှၤစူၢ်က့ၤနာ်က့ၤတၢ်ဖိအဃိအသိးန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ ဖုသ့ၣ်နီၣ်ဒီးဂဲၤဆၢထၢၣ် ပကဘၣ်မၤသကိးတၢ်လၢ တၢ်သးခုကစီၣ်အဂီၢ်စ့ၢ်ကီးန့ၣ်လီၤ. ဒ်တၢ်ကတိၤလၢခံန့ၣ် ဒ်တၢ်ဂ့ၢ်မိၢ်ပှၢ်စံးပှၤလၢ ပကဘၣ်ဖုသ့ၣ်နီၣ်ဒီးဂဲၤဆၢထၢၣ်အဃိန့ၣ် လၢတၢ်အိၣ်ဖှိၣ်တၢ်မူထီၣ်ဂဲၤထီၣ်ဒီး လၢတၢ်သးခုကစီၣ်ကဒိၣ်ထီၣ်လဲၢ်ထီၣ်အဂီၢ်န့ၣ် ပအိၣ်မံခ့မံသပ့ၤတသ့လၢၤဘၣ်. ဒ်ပိာ်မုၣ်ဟးဂီၤယဲၢ်ဂၤအသိးန့ၣ် ပမ့ၢ်တအိၣ်ဒီးတၢ်ကတဲာ်ကတီၤပသးန့ၣ် တၢ်ဆၢကတီၢ်ကလဲၤပူၤကွံာ်ပှဲၤန့ၣ်လီၤ. တၢ်ဆၢကတီၢ်ဘၣ်လံလၢပကဘၣ် ဘၣ်လံ လၢပကဘၣ်မၤဟံးထီၣ်ဖီထီၣ်ဝဲဒၣ် မူဒါဒီးတၢ်ခွဲးတၢ်ယာ် ဟဲတုၤအိၣ်ဝဲဒၣ်ပှၤလံ. ပဝဲခရံာ်ဖိကိးဂၤ ဟံၣ်ဒူၣ်ကီဒူၣ်ဒဲး ပဝဲသရၣ်သမါသ့ၣ်တဖၣ် တဂၤလၢပလီၢ်ပသနၢၣ်ဒၣ်ဝဲ ဆူတၢ်မၤလီၢ်ဒၣ်ဝဲစုာ်စုာ်န့ၣ် ပကဘၣ်ဖုသ့ၣ်နီၣ်ဒီး မၤဂဲၤဆၢထၢၣ် ဂဲၤဆၢထၢၣ်ကဲထီၣ်တၢ်ဆၢကတီၢ်အပှၤကညီတဖၣ်ဒီး ပကဘၣ်မၤသကိးတၢ်န့ၣ်လီၤ. အဃိသတးဒီး ဒ်တဂီၤညါအံၤတၢ် လံာ်စီဆှံ ဒုးသ့ၣ်နီၣ်ထီၣ်ပှၤ တၢ်ဂ့ၢ်သ့ၣ်တဖၣ်လၢဒုးသ့ၣ်နီၣ်ထီၣ်ပှၤန့ၣ် အဃိသတးဒီး မ်ပကမူထွဲဒီးပကမၤသကိး ဒ်သိးဒီးတၢ်ဆၢကတီၢ်ဘၣ်လံ ပကမၤသကိးတဂၤလၢပလီၢ်ပသနၢၣ်ဒၣ်ဝဲန့ၣ် မ့ၢ်ယတၢ်ဂ့ၢ်ဘါတဆံးတက့ၢ်န့ၣ်လီၤ. လၢခံကတၢၢ်န့ၣ် ယအဲၣ်ဒိးမၤကတၢၢ်ယဲဒၣ်လၢလံာ်စီဆှံတတီၤ ဖျါဝဲဒၣ်ဖဲ လံာ်ကတိၤဒိအဆၢဒိၣ် 20 အဆၢဖိ 13 အဲၣ်ဒိးမံန့ၣ်တဂ့ၤ, နကဖီၣ်လီၤယာ်လီၤလီၤ. ဘၣ်ဖုးလီၤ, အိးထီၣ်နမဲာ်တက့ၢ်ဒီးနကဘျဲးအီၣ်ဒီးကိၣ်လီၤ. အဲၣ်ဒိးမံန့ၣ်တဂ့ၤ, နကဖီၣ်လီၤယာ်လီၤဘၣ်ဖုးလီၤ, အိးထီၣ်နမဲာ်တက့ၢ် ဒီးနကဘျဲးအီၣ်ဒီးကိၣ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤက့ၤယွၤအပှၤဂီၢ်မုၢ်ကိးဒံးနဂၤဒီးတက့ၢ်. မ်တၢ်ဘျုး